ကဲ အိၣ်ဆူၣ်အိၣ်ချ့ကိးဂၤဒဲးနီၤ, မိၢ်ပၢ်သရၣ်သမါဒီပုၢ်ဝဲၢ်, ထံၣ်လိာ်သးဒီးယၤလၢ Karen Digital အသီတဘျီတနံၤညါအံၤ လၢယအိၣ်န့ၣ်လါ November 22 သီ 2025 ဟါလီၤခီ တၢ်ကစီၣ်ခံဘိတဘိန့ၣ်လီၤ. ဝံၤကဲလီၤမ့ၢ်နီၤ, ပကတဲလိာ်သးတၢ်ကစီၣ်တဘိအံၤန့ၣ်, တၢ်ကစီၣ်တဘိအံၤန့ၣ် ယကတဲဝဲဒၣ်အလိၤလိၤလီၤ ဘၣ်ဃးဝဲဒၣ် Sudan တၢ်ဂ့ၢ်တစဲးဖိမ့ၢ်နီၤ. အနီၢ်ကီၢ်န့ၣ် Sudan န့ၣ် အဝဲမ့ၢ်ဝဲဒၣ် တၢ်ပကတဲလဲၣ် အကဲဝဲဒၣ်တၢ်ဒုး civil war တခါလၢ ထံလီၢ်ကီၢ်ပူၤတၢ်ဒုးတခါလၢ အဖးအၢညါ, သနာ်က့ ပှၤဟီၣ်ခိၣ်ဖိသ့ၣ်တဖၣ်သ့ၣ် အတပီၢ် ပကတဲလဲၣ် ပှၤခူပှၤကညီသ့ၣ်တဖၣ်န့ၣ် အတပီၢ် pay attention နီၤ, အဝဲ တပာ်သူၣ်ပာ်သးလၢတၢ်ဂ့ၢ်တခါအံၤဘၣ်. ဒီး Sudan displace နီၤ ပှၤလၢအလီၤမၢ် တသူတၢ်ကတိၤလၢ သံ, တသူတၢ်ကတိၤလၢဆါဘၣ်, သူတၢ်ကတိၤလၢ displace န့ၣ် လီၤမၢ်နီၤ. တၢ်လၢ displace န့ၣ် နကတဲ ပှၤ displace လၢလဲၤစံၣ်အိၣ်ဝဲဒၣ်လၢပှၤကီၢ်အိၣ်, displace လၢအလီၤမၢ်ဝံၤအိၣ် ခီပညီ အလီၤမၢ်ဝဲလၢအဟီၣ်ကဝီၤပူၤနီၤ, ဒီးမ့ၢ်အလဲၤစံၣ်အိၣ်တၢ်လီၢ်ဂၤ တလဲၤစံၣ်တၢ်လီၢ်ဂၤဒ်န့ၣ် တၢ်တသ့ၣ်ညါလီၤတ့ၢ်လီၤဆဲးဘၣ်. ပဟ့ၣ်တၢ်ဒိဒ်သိးအဝဲဒၣ်ပှၤကလုာ်ဒူၣ်လၢ displace ဟီဒ်န့ၣ် ကဲ အိၣ်လၢကီၢ်ပယီၤစံၣ်နီၤ, ပကဲထီၣ် displace people ပလီၢ် ပကျဲပအိၣ်တသ့ဘၣ်န့ၣ် ပလီၢ်တအိၣ်လီၢ်ဆိးဘၣ်အဃိသတးန့ၣ်ဒီး ပလဲၤစံၣ်လၢထံဆၢကီၢ်ဆၢလၢကၠီၣ်တဲၣ်ဖဲလဲၣ်ဖဲလဲၣ်မ့ၢ်ဧါ, လၢတရၢ displace ဒီးလဲၤအိၣ်ဖဲလဲၣ်မးပှၤတသ့ၣ်ညါဘၣ်. မ့ၢ်တသ့ၣ်ညါဘၣ်လီၤန့ၣ် ဘၣ်သ့ၣ်ညါသံလီၤမ့ၢ်ဧါ. သနာ်က့အဝဲသ့ၣ်သူတၢ်ကတိၤလၢ displace မ့ၢ်နီၤ, တတဲဝဲဒၣ်လၢ တၢ်ဒုးဃိသံ, တၢ်ဒုးဃိဆါ အိၣ်ဝဲဒၣ်အကကွဲၢ်တဆံ တမ့ၢ်ဘၣ်မ့ၢ်နီၤ, သူဝဲဒၣ်လၢပှၤအကကွဲၢ်တဆံ အနီၢ်ကီၢ်န့ၣ်တဆံတကးဘၣ်, 11 ကကွဲၢ်ဘျဲၣ်ညါလၢအဟါမၢ်မ့ၢ်နီၤ, ပှၤကညီအိၣ်အဟါမၢ်ဂ့ၤန့ၣ် တၢ်တခါအံၤန့ၣ် ကဲတၢ်ဂ့ၢ်ဖးဒိၣ်ညါနီၤ, သနာ်က့န့ၣ် ပှၤတ pay attention ဘၣ်, ဒီးယဟံးန့ၢ်ဝဲဒၣ်တၢ်ဆၢကတီၢ်လိၤလိၤလၢ အနီၢ်ကီၢ်န့ၣ် ယသးကတဲဖးယံာ်လံ, သနာ်က့တၢ်တခါအံၤန့ၣ် ဘၣ်နုာ်လီၤကွၢ်ကၠူဝဲဒၣ်တၢ်ဂ့ၢ်တၢ်ကျိၤဖးအါဖိညါ, ဒီးယဟံးန့ၢ်ဝဲတၢ်ဆၢကတီၢ်လီၤဆီလၢယကတဲဝဲဒၣ် Sudan တၢ်ဂ့ၢ် လၢတၢ်ကစီၣ်တဘိလိၤလိၤန့ၣ်လီၤ. ပတတဲလၢလၢ Sudan လၢညါကီၢ်ခိၣ်လၢအမ့ၢ်ဝဲဒၣ် ကိးဝဲဒၣ် Omar al-Bashir တမ့ၢ်ဘၣ် Omar Abaha power ခူဖဲ1989 တုၤလၢ 2019, sorry, ဖဲဖဲန့ၣ်န့ၣ် အဝဲ အကဲထီၣ်ဝဲဒၣ် civil war လၢပှၤမၤလီၤပှီၢ်ဝဲဒၣ်ပဒိၣ်လၢညါတဖုန့ၣ်, ပဒိၣ်လၢညါတဖုန့ၣ် ပတတဲလၢအဂ့ၢ်လၢၤဘၣ် ပကတဲဖဲ စးထီၣ်ဝဲဒၣ်ဖဲအလီၤဖး 2023 အဝဲ စးထီၣ်ဖဲန့ၣ်လီၤမ့ၢ်နီၤ, ဒီးပှၤကညီလၢ11 ကကွဲၢ် တဆံကကွဲၢ်ညါန့ၣ် ဟါမၢ်ဝဲဒၣ်လီၤမၢ်ဝဲဒၣ်န့ၣ်လီၤ. ပှၤကညီမတၤလဲၣ်, ပှၤ Sudan ဖိ လၢကီၢ်ပူၤန့ၣ်လီၤ. နကနၢ်ဟူဘၣ်လၢထံကီၢ်တနီၤနီၤန့ၣ် အဝဲသ့ၣ်ဒုးလိာ်အသးန့ၣ် ထံရူၢ်ကီၢ်သဲး, ဒ်သိးလၢ Ukraine Russia တၢ်ဒုးန့ၣ် ထံရူၢ်ကီၢ်သဲးက့, အကဲဝဲဒၣ် geopolitics က့, လဲၤဒုးန့ၢ်ပှၤကီၢ်က့, Sudan န့ၣ် လီၤဆီတစဲးဖိ, အဝဲသ့ၣ်ဒုးလိာ်အသးလၢထူနၤဧၢ, အကွဲးဝဲဒၣ်အခိၣ်တီန့ၣ်လၢ အကွဲးဝဲဒၣ်အခိၣ်တီန့ၣ်လၢခီဒီး ယကက့ၤကွၢ်တစဲးဖိ, ယကဒုးနဲၣ်သုဟဲက့ၤမ့ၢ်နီၤ. ယကဒုးနဲၣ်လိာ်ဖဲလီၤ ခီဒီး ယကတဲစဲး, တၢ်တခါအံၤဟီဒီး ယဘၣ်ချံးဝ့ၢ်ချံးဝီၤဒီး အကနီၣ်စဲးဝဲတၢ်စူၤလီၤ. အဝဲအံၤ အကိးဝဲဒၣ်လၢ blood gold မ့ၢ်နီၤ, blood gold စံးတၢ်န့ၣ်ထူနီၤ, ထူလၢဘၣ်တၢ်မၤန့ၢ်အီၤလၢ ပှၤသးသမူ, ထူလၢဘၣ်တၢ်မၤန့ၢ်အီၤလၢ ပှၤသွံၣ်ပှၤထံ, အဃိသတးန့ၣ် ပှၤလၢအလီၤမၢ်ဝဲဒၣ် display နီၤ, ပှၤလၢအဟါမၢ်ဝဲဒၣ် အကွဲၢ်တဆံတဆံကွဲၢ်န့ၣ်လဲၤဖဲလဲၣ်, နီၤလဲၤဝဲဒၣ်ဆူ mining, mining တၢ်လဲၤခူၣ်လၢာ် မ့ၢ်တၢ်လဲၤခူၣ်လ့ဧါ တၢ်ခူၣ် fuel ဧါသ့ၣ်တဖၣ်န့ၣ်မ့ၢ်နီၤ, ဒ်သိးလၢ ပှၤဖီၣ်တၢ်စုတၢ်ကဝဲၤခံဒူၣ် လၢအဟံးတၢ်စိတၢ်ကမီၤလၢ Sudan န့ၣ် မၤနၢၤအီၣ်ဝဲဒၣ် ယီၢ်တံၢ်လီၤဝဲဒၣ်ပှၤကမျၢၢ်ဖိန့ၣ်လီၤ. အဃိန့ၣ် ကိးဝဲဒၣ်လၢ sorry, ဒီးခီပညီ fund သ့ၣ်တဖၣ်န့ၣ် ကဲ နဖီၣ်တၢ်စုတၢ်ဝဲၤမ့ၢ်ဂ့ၤ နအိၣ်တၢ်စိတၢ်ကမီၤမ့ၢ်ဂ့ၤ, တၢ်နမ့ၢ်အိၣ်ဒီးသုး နဘၣ်ဟ့ၣ်သုးလၢလဲၤမ့ၢ်ဧါ, စ့သ့ၣ်တဖၣ်န့ၣ်ဟဲဖဲလဲၣ်, စ့သ့ၣ်တဖၣ်န့ၣ်ဟဲဝဲဒၣ်လၢထူသ့ၣ်တဖၣ်န့ၣ်လီၤ. ကဲထူသ့ၣ်တဖၣ်န့ၣ်ဟဲဖဲလဲၣ် ပကတဲလိာ်သးနီၤ, အကဘၣ်ဃးဝဲဒၣ်ဒီးပှၤလၢအလီၤမၢ်ဝဲဒၣ် အကကွဲၢ်တဆံတဆံကွဲၢ် တဆံတကွဲၢ် သ့ၣ်တဖၣ်န့ၣ်လီၤ. ဒီးဖဲဖဲအံၤန့ၣ် ယကက့ၤကဒါလၢတၢ်ဂီၤလီၢ်ခံတဘ့ၣ် ပကတဲတစဲးဖိ လၢအပူၤကွံာ်တချုးလၢ civil war အိၣ်ထီၣ်ဝဲဒၣ်လၢ ပှၤခံဂၤ general ခံဂၤနီၤ, နကထံၣ်ဝဲဒၣ် general ခံဂၤအံၤန့ၣ် ကွၢ်ဆိတၢ်ခံဂၤအံၤနီၤ, general ခံဂၤအံၤန့ၣ် the two general နီၤ a battle for control န့ၣ် ပှၤခံဂၤအံၤလီၤလၢအ control ဝဲဒၣ် Sudan ခဲအံၤန့ၣ်, ဒီးပကတဲအီၤလၢနၢ်ပၢၢ်ညီညီ, လၢတဂၤန့ၣ် ကိးဝဲဒၣ်လၢ General Abraham အကဲပဒိၣ်, အဲၣ်ဒိးတဲဝဲဒၣ်လၢကဲပဒိၣ်တဖု leader နီၤ, former leader လၢအဝဲဆီလီၤပာ်လီၤသးလၢကီၢ်စူဒၣ်, ဒီးအဝဲသုးအီၤန့ၣ် ပှၤကိးဝဲဒၣ်လၢ SAF လၢတဖုန့ၣ် ကိးဝဲဒၣ်လၢ General အဝဲဒၣ် Hemedti, General Hemedti န့ၣ် အသုးအိၣ်ဒၣ်တဖု ကိးဝဲဒၣ်လၢ RSF လၢအမ့ၢ်ဝဲဒၣ် Rapid Support Force လၢတခါန့ၣ် ကိးဝဲဒၣ်လၢ Sudanese Armed Force လၢတဖုအီၤဒ်န့ၣ် အတမ့ၢ်ဝဲဒၣ် အတဖိးသဲစးဘၣ် စံးတၢ်န့ၣ် ဟံးန့ၢ်ဆူၣ်တၢ်စိတၢ်ကမီၤ အိၣ်လၢတၢ်ချၢနီၤ ပတဲန့ၣ် အိၣ်လၢဘၣ်အီၤချၢ informal economic ခံဘ့ၣ်အံၤန့ၣ် မၤ economy လၢအဝဲ ခံဘ့ၣ်ဝဲလဲၣ် sorry ခံဖုအံၤန့ၣ် မၤ economy လၢ Sudan ကီၢ်ပူၤန့ၣ်လီၤ. ဒီးမုၢ်ဂၤအိၣ်လၢလီၢ်ခံလဲၣ် ပကတဲနၤကု sorry ကဲနီၤ ပှၤခံဖုအံၤန့ၣ် ပှၤခံဖုအံၤ ဒီးပှၤခံဂၤအံၤန့ၣ် ကဲ General Abraham ဒီး General Hemedti န့ၣ် လၢညါန့ၣ် ဒီသိၣ်ဒီမှံၤ ပုၢ်တဂၤဝဲၢ်တဂၤ လီၤမ့ၢ်ဘၣ်တဲန့ၣ်မ့ၢ်နီၤ ဆံးသွံၣ်အီၣ်ညၣ် ကန့ၣ်မ့ၢ်န့ၣ် ဒီးအဝဲသ့ၣ်ခံဂၤလီၤဖီၣ်လိာ်စုမၤလီၤပှီၤဝဲဒၣ် ပဒိၣ်လၢအမဲာ်ညါတဖု လၢအကိးဝဲဒၣ် Omar Abraham တၢ်လၢ Omar Abraham န့ၣ် လၢအပူၤကွံာ်အဝဲသ့ဝဲဒၣ်ခူမ့ၢ်နီၤ, အဟံးန့ၢ်ဝဲဒၣ်ခူလၢ Sudan န့ၣ် လၢ1989 ဒီးတုၤဝဲဒၣ်လၢ2089 ညါ, သနာ်က့ဖဲပှၤခံဂၤအံၤဖီၣ်လိာ်စု ဒီးမၤလီၤပှီၤဝဲဒၣ်ပဒိၣ်လၢညါတဖုန့ၣ်, ဒီးပဒိၣ်လၢညါတဖုန့ၣ် လီၤပှီၤမ့ၢ်ဧါ, ဒီးပှၤခံဂၤန့ၣ်ဟံးထီၣ်ဝဲတၢ်စိတၢ်ကမီၤဒီး ဆဲးပၢက့ၤဝဲဒၣ် အဝဲဒၣ်ဆဲး control က့ၤဝဲဒၣ် Sudan, ပှၤခံဂၤအံၤနီၤ ဆဲး control ဝဲဒၣ် Sudan ဘျီဒုန့ၣ် နီၤန့ၢ်လိာ်သးနီၤ, တၢ်ခံဂၤဒုၣ်ဒါတဂၤ ဘၣ်သးကဲခိၣ်အံၤဂၤ general အံၤဂၤ general တမ့ၢ်ပျဲၢ်တဂၤသရၣ်တဂၤဘၣ်, သရၣ်ခံဂၤလၢာ်လီၤအဃိန့ၣ် ဘၣ်နီၤန့ၢ်လိာ်သး, ကဲနီၤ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 တပျၢ်နီၤ, ဆံခွံ ခံဆံ ခံဆံတၢ ခါန့ၣ်ကနၤလီၤ, ဖဲန့ၣ်ခါန့ၣ် ပီလီၤသးကနၤလီၤနီၤ, မၤတကိး ရှဲတကိး တၢ်ဘၣ်ဘျုးဘၣ်ဖှိၣ်လၢ Sudan ကီၢ်ပူၤန့ၣ်, 21 22 နုာ်လီၤလၢ23 ဒ်အ့ၣ်လိာ်သးဒ်န့ၣ်, တပ့ၢ်ဘၣ်နီၤ, လၢတဂၤတူၢ်ဘၣ်လၢအဟ့ၣ်ယခံဆ့ၣ်နီၤဖျၢၣ်ဆံးလီၤဆံးလီၤ ယံာ်လီၤ ယတဆ့ၣ်နီၤဘၣ်လၢၤဘၣ်, အလၢတဂၤတူၢ်ဘၣ်ယခံဆ့ၣ်နီၤဖျၢၣ်ဆံးလီၤဆံးလီၤ လၢခံယတဆ့ၣ်နီၤဘၣ်လၢၤဘၣ်, တၢ်စိတၢ်ကမီၤကဆံးလီၤခံလီၤခါမးဘၣ်ဖုးလီၤ, တဂၤဂၤလၢနာ်န့ၢ်လိာ်သးသ့လၢၤဘၣ်ဘျီဒ်န့ၣ် သ့ၣ်စးဖီၣ်ဘျီဒ်န့ၣ် လီၤဖး လီၤဖးလီၤဒီး မၤတၢ်လီၤဖးလီၤဒီး တခူၣ်လိာ်သး, လီၤဖးလီၤန့ၣ် ဒုးလိာ်သးလီၤ, အဲၣ်လိာ်သး အဲၣ်လီၤတုၤလၢမ့ၢ်အဲၣ်လီၤန့ၣ် နၤတဖုယၤတဖု, နမၤယၤတဘၣ်ယယါနၤ ယမၤနၤတဘၣ်ယၤနၤ, နဂုာ်န့ၢ်ဆူၣ်တၢ်စိတၢ်ကမီၤ ယၤဂုာ်န့ၢ်ဆူၣ်တၢ်စိတၢ်ကမီၤ ဖဲ2023 န့ၣ် အဝဲ civil war ကတၢၢ်ထီၣ်ဒီးလီၤ, ကတၢၢ်သးခီၣ်ထံးန့ၣ် အဝဲ တၢ်လီၤဖးလၢတၢ်ဂုာ်န့ၢ်လိာ်သး တၢ်ခိၣ်ထူနၤဧၢ, အဃိန့ၣ် တၢ်လၢ Sudan ဟီဒ်န့ၣ် အပြဿနာခဲက့ၤလၢ civil war ဘၣ်ဃးလၢပှၤ displace အနီၢ်ကီၢ်ယကတဲတၢ်ဂ့ၢ်ခိၣ်တီန့ၣ် လၢပှၤလီၤမၢ်ဝဲဒၣ်အကကွဲၢ်100အဂ့ၢ်န့ၣ်မ့ၢ်နီၤ, အကကွဲၢ်ယၤ sorry အကကွဲၢ်11တကကွဲၢ်အဂ့ၢ်န့ၣ်လီၤ. ပှၤလီၤမၢ်တရၢန့ၣ် အလဲၤဖဲလဲၣ်, ဒီးအလီၤမၢ်အဂ့ၢ်ဒ်လဲၣ်လီၤ. ယသးကတဲသနာ်က့လၢယ way back ဝဲဒၣ် ယက့ၤဒါဝဲဒၣ်လၢ တၢ်လီၤဖးလၢပှၤခံဂၤအံၤ ပှၤခံဂၤအံၤမ့ၢ်နီၤ. အဃိန့ၣ် တဂၤဂၤလၢအအိၣ်ဒီးအသုး တဂၤဂၤအိၣ်ဒီးအဝဲဒၣ်အ policy ဒၣ်ဝဲလၢ အဟီၣ်ကဝီၤဒၣ်ဝဲ ဒီးတဂၤဂၤအိၣ်ဝဲဒၣ်ဒီး အ customer အပှၤလၢအပ့ၤအီၤ အပှၤလၢ support စ့ၢ်ကီး လၢဟီဒ်န့ၣ် ပကိးဝဲဒၣ်လၢ SAF န့ၣ်နီၤ Sudanese Army Force လၢအကဲဝဲဒၣ် General Abraham န့ၣ် အဝဲဟီဒ်န့ၣ် ကဲပဒိၣ်စိဒီး legal မ့ၢ်ယါ ဖိးသဲစးအီၤဒီး မၤသးလၢဟီၣ်ခိၣ်ချၢ international ဟီဒ်ဒီး ပှၤထံၣ်သ့ၣ်ညါဒီး အါစဲးဖိ လီၤပာ်လံပာ်ကဲစဲးဖိ ဆီလီၤသးဘၣ်လီၢ်ဘၣ်စး ပှၤအိၣ်လၢအလီၢ်ခံပှၤ support န့ၣ် Egypt နီၤ အဲကူပတူး လၢတဖုန့ၣ် လၢ RSF န့ၣ် ပှၤအိၣ်လၢအလီၢ်ခံန့ၣ် Russia, UAE, United Arab Emirates န့ၣ်လီၤ. ဒီးဘၣ်မနုၤဃိလၢ Hemedti န့ၣ် Russia Wagner မ့ၢ်နီၤ သုနီၣ်ဘၣ်ဒီး Wagner Prigozhin လၢညါအသံတဂၤန့ၣ် သုးတဖုန့ၣ် နာ်က့သုးတဖုန့ၣ် ခဲအိၣ်ဒံးမ့ၢ်နီၤ အခိၣ်နၢ်ကဲလၢအသီမ့ၢ်နီၤ Wagner တဖုန့ၣ်အိၣ်ဒံး အဝဲ Russia Wagner သုးတဖုန့ၣ် တမ့ၢ် Russia ပဒိၣ်သုးဘၣ်နီၤ လၢပကိးဝဲဒၣ် Wagner သုးဒိးလဲတဖုန့ၣ် အိၣ်ဖဲန့ၣ် မၤစၢၤ ဒီး UAE မၤစၢၤ ဘၣ်မနုၤဃိလဲၣ် တၢ်လၢပှၤမၤစၢၤနၤ ပှၤ support နၤ တၢ်ဘၣ်ဘျုးဘၣ်ဖှိၣ်အိၣ် တၢ်ဘျုးဖှိၣ်မ့ၢ်တအိၣ်ဘၣ်န့ၣ် ပှၤ support နၤဘၣ်. ကဲဘၣ်မနုၤဃိလၢအဝဲ လၢအခီမး လၢပဒိၣ်အသုးတဖုလၢပကိးဝဲဒၣ် General Abraham General Abraham န့ၣ် မတၤ support လၢ Egypt ဘၣ်မနုၤဃိလၢ Egypt support လဲၣ် ပကတဲသးလၢလီၢ်ခဲကအုနီၤ ခဲယကတဲဆိတၢ်ဂ့ၢ်တခါအံၤ အဃိသတးန့ၣ် ပှၤလၢအလီၤမၢ် display ဝဲဒၣ်အကကွဲၢ်10ညါ that's a lot နီၤ. အဃိန့ၣ် အကဲသးလၢ genocide လီၤ မ့ၢ်တဲန့ၣ်မ့ၢ်နီၤ. ခီဖျိသးလၢပှၤသ့ၣ်တဖၣ်န့ၣ် ဘၣ်တၢ်ယီၢ်တံၢ်အီၤလၢ ဘၣ်တၢ်ထံဖိကီၢ်ဖိကမျၢၢ်သ့ၣ်တဖၣ်န့ၣ် တၢ်တပၢအီၤလၢ rule ဘၣ်, တၢ်တပၢအီၤလၢ law ဘၣ်, တၢ်တပၢအီၤလၢတၢ်သိၣ်တၢ်သီဘၣ်, တၢ်ပၢအီၤလၢ armed force, တၢ်ပၢအီၤလၢ သုးတၢ်စိတၢ်ကမီၤ ဒီးသုးတၢ်စိတၢ်ကမီၤန့ၣ် သုးတၢ်စိတၢ်ကမီၤ ခီဖျိသးလၢသုးသ့ၣ်တဖၣ်န့ၣ် လိၣ်ဘၣ်ဝဲဒၣ် ပကတဲလဲၣ် လိၣ်ဘၣ်ဝဲဒၣ်စ့ လိၣ်ဘၣ်ဝဲဒၣ် fund အဃိသတးန့ၣ် အဝဲမၤနၢၤအီၣ်ဃီဝဲဒၣ်ထံဖိကီၢ်ဖိကမျၢၢ်ဖိ လၢအလီၤမၢ်ဝဲဒၣ်ကွဲၢ်တဆံဆံတကွဲၢ်အံၤန့ၣ် လၢဘၣ်လဲၤခူၣ်ဝဲဒၣ်ထူန့ၣ်လီၤ. ကဲခဲခဲအံၤထူသ့ၣ်တဖၣ်လၢ ပပှ့ၤအီၤ ပှၤလၢအပှ့ၤထူမ့ၢ်နီၤ ယဲဒ်ယတပှ့ၤဘၣ် ယထူတအိၣ်နီတဘိနီတဘးဘၣ် ယတစ့ၢ်ဝင်စါထူစ့ၢ်ကီးဘၣ်ယဲန့ၣ် သနာ်က့ထူန့ၣ် မ့ၢ်ဝဲဒၣ်တၢ်ဂၢၢ်တၢ်ကျၢၤတခါလီၤ လၢဟီၣ်ခိၣ်ချၢမုၢ်မဆါတနံၤညါအံၤနီၤ. ဒီးထူန့ၣ်နၢ်ဟူပှ့ၤလီၤနီတဘျီ အပှ့ၤထီၣ်မးမးလီၤ. လၢယနီၢ်ဆံးခါန့ၣ် ထူတဘးဃိးမၢ, ခဲခဲထူတဘးဃုကလးဘျဲၣ်လီၤပျံၤလီၤဖုးနီၤ, တၢ်နံၣ်ခံဆံသၢဆံတီၢ်ပူၤအံၤန့ၣ် ဒီးအဝဲ အဃိန့ၣ်ထူန့ၣ် အဂ့ၤလီၤ ပှၤလၢအပှ့ၤထူန့ၣ်န့ၣ် ပှ့ၤပာ်န့ၣ် အဝဲပှ့ၤတလီၤနီတဘျီဘၣ်. အဝဲဘၣ်မနုၤဃိလဲၣ်ထူန့ၣ် ကဲတၢ်လုၢ်ဒိၣ်ပှ့ၤဒိၣ်တခါလီၤ မ့ၢ်တၢ်ဂၢၢ်တၢ်ကျၢၤတခါစ့ၢ်ကီးလီၤ. အဃိန့ၣ် ထံကီၢ်တနီၤနီၤန့ၣ်နီၤ လီၤကီဝဲဒၣ်ထူသ့ၣ်တဖၣ်န့ၣ်ဒိၣ်မး, ဒီးမၤလဲၢ်မၤကၤဝဲဒၣ်ထူ, ခဲခဲအံၤထူလၢ Dubai, ထူလၢဖဲလဲၣ်ဖဲလဲၣ်နီၤ ပှၤဆါဝဲဒၣ်လီၤဆီဒၣ် Middle East လၢ South Africa သ့ၣ်တဖၣ်န့ၣ်န့ၣ် အဟဲဖဲလဲၣ်, ထူတနီၤနီၤန့ၣ် အကဟဲဝဲဒၣ်လၢဆံးဆံးဆးလီၤ. ဘၣ်တနီၤနီၤန့ၣ် အကဟဲဝဲဒၣ်လၢတၢ်ပကတဲလၢကျဲလၢအဘၣ်အၢဘၣ်သီ, လၢပှၤလၢအဘၣ်လဲၤ ဟ့ၣ်လီၤအသးလၢခူၣ်ဝဲဒၣ်ထူသ့ၣ်တဖၣ်အံၤန့ၣ်လၢ ဟ့ၣ်လီၤကွံာ်သးသမူသံကွံာ်ဝဲဒၣ်လၢတၢ်တူၢ်ဘၣ်ခီၣ်ဘၣ်န့ၣ်, အခီၣ်ထံးကါကဲထူလၢတကဆှီဘၣ်နီၤ, ထူလၢ ထူဘၣ်အၢဘၣ်သီ ဒီးလၢခံန့ၣ် တၢ်က့ၤပှဲၤတၢ်က့ၤမၤကဆှီက့ၤဒီး တၢ်က့ၤမၤဆီဆီဆီဒီးက့ၤတုၤဝဲဒၣ်လၢ စဲပူၤလၢမနုၤအမတၤလၢမၤကဲလီၢ်လီၢ်ဒ်န့ၣ် ကဲထီၣ်က့ၤလၢထူကဆှီ ဘၣ်ဆၣ်န့ၣ် ထူသ့ၣ်တဖၣ်န့ၣ် တနီၤနီၤန့ၣ် အဟဲဝဲဒၣ်လၢထူဘၣ်အၢဘၣ်သီလၢ ပှၤဘၣ်ထီလဲဝဲဒၣ်ဒီးပှၤသးသမူန့ၣ်လီၤ. တမ့ၢ်လၢနလဲၤခူၣ်လဲအီၣ်ထူဒ်သိးလၢ ပှၤလဲၤဝဲၤအီၣ်ထူ ပှၤလဲၤပှဲၤဝဲဒၣ်ထူ ဂုၤထူဒ်သိးလၢမဲာ်ဝ့ၤကျိတမ့ၢ်ဘၣ်. အန့ၣ်တကျါန့ၣ် မၤလဲတမ့ၢ်ယၤ နမၤ အန့ၣ်တရၢန့ၣ် နပှဲၤ နလဲၤဂုၤ နတၢ်မ့ၢ်န့ၢ်ဆံးအါဆံးအါ နလဲၤဆါဒီးနကစၢ်ဂီၤလီၤ. အအံၤတရၢတမ့ၢ်ဘၣ်နီၤ ပှၤမၢဆီၣ်တံၢ်အီၤလီၤ. န့ၢ်ဘၣ်နီတဘးဘၣ် မၢတုၤလၢသံနီၤ လီၤမၢ်ဝံၤ နတမၤပှၤယီၢ်တံၢ်နၤ အလီၤဆီအံၤနီၤ ဘၣ်မနုၤဃိလဲၣ် စ့သ့ၣ်တဖၣ်တမ့ၢ်လၢဟဲလၢစုဘှဲယဲၢ်ဂၤဘၣ်. ခီဖျိသးလၢ Sudan န့ၣ် မ့ၢ်ဝဲဒၣ်ကီၢ်တဘ့ၣ်လၢ sorry ခီဖျိသးလၢ Sudan န့ၣ် မ့ၢ်ဝဲဒၣ်ကီၢ်တဘ့ၣ်လၢ South Africa န့ၣ် ထူအါကတၢၢ်လီၤ. အဃိန့ၣ်န့ၣ် ခဲခဲအံၤဒုဒီး ပှၤခံဖုအံၤန့ၣ် မ့ၢ်တဲန့ၣ် လိၣ်လီၤသးလၢထူခါအံၤလီၤ. လိၣ်လီၤသးလၢထူတခါအံၤဒီး အဝဲ ဟံးန့ၢ်ဆူၣ်ဝဲဒၣ်တၢ်စိတၢ်ကမီၤတဂၤဒီးတဂၤ, ဒီးတဂၤကစၢ်ဟီၣ်ကဝီၤ ဒီးမၢန့ၢ်ဆူၣ်ဝဲဒၣ်ပှၤထံဖိကီၢ်ဖိကမျၢၢ်သ့ၣ်တဖၣ်န့ၣ်လီၤ. ခဲကဲယကဒုးနဲၣ်သုဟီၣ်ခိၣ်အစဲးဖိနီၤ, ကွၢ်ဝဲဒၣ်ဟီၣ်ခိၣ်အစဲးဖိ ခီဖျိသးလၢပတဲဒၣ်ဘၣ်န့ၣ်အတီၤအဃိန့ၣ်ဒီး ပကဒုးနဲၣ်သး ဃိဃီကဲ Sudan န့ၣ် အတဲတဲအိၣ်ဝဲဒၣ်လၢ South Africa ဒီး ယကွၢ်တလိၣ်ဘၣ်ယၤလၢ South Africa လၢ ပကကွၢ်ဟီၣ်ခိၣ်ဂီၤဖဲစဲးဖိနီၤ. ကမၤဒိၣ်စဲးဖိ အဝဲအံၤ အဝဲအံၤတၢ်တဘ့ၣ်ကဲ Africa နီၤ သမူတကိးနီၤ, Sudan န့ၣ်အိၣ်ဖဲမ့ၢ်ယၤအံၤသုထံနီၤ အံၤ Sudan နီၤ, တဲဝဲဒၣ်လၢအိၣ်ဝဲဒၣ်လၢ South Africa နီၤ ယကွၢ်တလိၣ်ဘၣ် South ဘၣ် နာ်က့အဝဲ မ့ၢ်ကွၢ်လၢ South သု မ့ၢ်ကွၢ်လၢဟီၣ်ခိၣ်ဒုးမ့ၢ်အအိၣ်မးလၢ South Africa ဒီးဖဲဖဲန့ၣ် Sudan န့ၣ် တၢ်တဘ့ၣ်နီၤ လၢအံၤဖီခိၣ်န့ၣ်အိၣ် Egypt မ့ၢ်ဧါ, ခီဖျိသးလၢအကီၢ်ဆၢန့ၣ် ဘူးဝဲဒၣ်ဒီး Egypt နီၤ အဃိသတးန့ၣ် Egypt န့ၣ် support ဝဲဒၣ်လၢပဒိၣ်အသုးတဖုန့ၣ် ပကိးဝဲဒၣ်မ့ၢ်ကအုလၢအဝဲ General al-Burhan တဂၤန့ၣ်မ့ၢ်နီၤ, ဒီး Sudan န့ၣ် ကဲတၢ်တဘ့ၣ်အံၤအဃိန့ၣ် လၢနကထံၣ်ဝဲဒၣ်လၢန့ၣ် တၢ်တဘ့ၣ်န့ၣ် ကဲဝဲဒၣ်ပီၣ်လဲၣ်ဂီၤနီၤ, ပီၣ်လဲၣ်ဂီၤဖဲဖဲအံၤ United Arab Emirates န့ၣ် အိၣ်လၢအံၤ, အဝဲအံၤ Sudan နီၤ အိၣ်ဝဲဒၣ်လၢအံၤ ဒီးမ့ၢ်ဝဲဒၣ်ကီၢ်တဘ့ၣ်လၢထူဟးထီၣ်အါကတၢၢ်ဝဲဒၣ်လၢ လီၤဆီဒၣ်လၢ South Africa န့ၣ်လီၤ. အခီၣ်ထံးခါန့ၣ် ပှၤတသ့ၣ်ညါအါဘၣ်ဒ်သိးလၢ Russia မ့ၢ်ဂ့ၤ, ထံကီၢ်ဂၤတစ့ၢ်ကီးအါဘၣ် သနာ်က့ခဲလၢာ်ပှၤထံၣ်ဘၣ်ဝဲဒၣ်တၢ်ဘၣ်ဘျုးဘၣ်ဖှိၣ်အိၣ်ဝဲဒၣ်လၢ အဝဲ Sudan ကီၢ်န့ၣ်လၢ တၢ်န့ၢ်ဘၣ်ဝဲဒၣ်ထူသ့ၣ်တဖၣ်န့ၣ်အဖီခိၣ်န့ၣ်ဒီး ထံကီၢ်အါဘ့ၣ်စ့ၢ်ကီးထီၣ်ဝဲဒၣ်လံန့ၣ်လီၤ. ဘၣ်ဆၣ်သနာ်က့န့ၣ် ပှၤတပာ်သူၣ်ပာ်သးဘၣ်လၢ behind န့ၣ်နီၤ ထူသ့ၣ်တဖၣ်လၢဟဲန့ၣ် ဟဲဝဲဒၣ်လၢ တၢ်ခံးတၢ်နၤလၢ တၢ်ဘၣ်အၢဘၣ်သီလၢခီဖျိသးလၢပှၤထံဖိကီၢ်ဖိကမျၢၢ်သ့ၣ်တဖၣ်န့ၣ် ဘၣ်ထီလဲဝဲဒၣ်သးသမူန့ၣ်လီၤ. ဒီးဖဲဖဲယကက့ၤကဒါက့ၤဝဲဒၣ်လၢ တၢ်ဂီၤတခါနီၤ ယကဒုးနဲၣ်ဝဲဒၣ်စဲးဖိ ကဲနီၤ ယဲနာ်က့ယဘၣ်ကွၢ်ကလီၤ ယမ့ၢ်တကွၢ်ဘၣ်န့ၣ်ဒီး ယတဲတၢ် ယတဲတၢ်တခါဒီး ယဘၣ်တဲကၠီ ယမ့ၢ်ကွၢ်ယညီတစဲးဖိ ဖဲအံၤန့ၣ် နကထံၣ်ဝဲဒၣ်နီၤ သမူတကိးနီၤ Blood of Gold ဧါ Sudan န့ၣ် ကဲပှၤလၢအလဲၤခူၣ်ထူသ့ၣ်တဖၣ်ဒ်သိးလၢသုးသ့ၣ်တဖၣ်အံၤန့ၣ် ကန့ၢ်ဘၣ်ဝဲဒၣ်အဂီၢ်န့ၣ် တၢ်အိၣ်ခိးဒီးကျိဒီးဝၣ်ဒီး နုမတၤနီၤ ဒီးတၢ်လဲၤခူၣ်ထူ တၢ်လဲၤဟံးန့ၢ်ထူ ကိၣ်လိၣ်န့ၣ် တမ့ၢ်လၢအဝဲသ့ၣ်တ့ဆါထီၣ်ထူပှဲၤထူထံကီၢ်တမ့ၢ်ဘၣ်. ဆှၢဝဲဒၣ်တဆီတဆီနီၤ ဆှၢဝဲဒၣ်တဆီတဆီ လဲၤတုၤဝဲဒၣ်လၢ Dubai လဲၤတုၤဝဲဒၣ်လၢ UAE မနုၤမတၤမ့ၢ်နီၤ လဲၤဝဲဒၣ်တဆီတဆီ ပှၤပှ့ၤတၢ်န့ၣ် အိၣ်ဒၣ်ဝဲလီၤ. အအိၣ်ဒၣ်ဝဲဒီးအတမူတကိးဒၣ်ဝဲလီၤ. အဃိသတးန့ၣ်ဒီး ခဲအံၤပကတဲဝဲဒၣ် ထူတလိၣ်တလိၣ်လၢအကန့ၢ်န့ၣ် အတမ့ၢ်ဝဲဒၣ်လၢ ပှၤထံဒိၣ်ကီၢ်လၢလဲၤခူၣ်ထူ money သ့ၣ်တဖၣ်န့ၣ်ဘၣ်. နမ့ၢ်ကွၢ်အမဲရကၤ နမ့ၢ်ကွၢ်တရူး အဝဲသ့ၣ်ဝဲနုာ်လီၤထံန့ၣ် ခူၣ်ကစၢၢ်ဒီဖျၢၣ်ဒီဖျၢၣ်မ့ၢ်ဧါ, တရူးဒီးအဝဲ ဒီး ယတၢ်ဂီၤဟါလၢဖျါလီၤမၢ်လိၤ, ပက့ၤမၤဒီးလၢအခီၣ်ထံးတဘျီဒီး ကဲ ပှၤထံဂုၤကီၢ်ဂၤလၢအလဲၤခူၣ်ထူ money သ့ၣ်တဖၣ်န့ၣ် နကွၢ်ဘူးကတၢၢ်တရူးန့ၣ် တမ့ၢ်တရူးဘၣ် ထံကီၢ်ဖဲလဲၣ်န့ၣ်န့ၣ် ပှၤသူလၢကါ ပှၤသူလၢ bulldozer ပှၤထဲလီၤကစၢၢ်ဒီဖျၢၣ်ဒီဖျၢၣ်ဒီးပှၤမၤမနုၤမၤမတၤန့ၣ်ဧါ, အါတက့ၢ်ပှၤဆၢသၢအီၣ်စဲး machine သ့ၣ်မနုၤလီၤ, လ့တရၢဟီဒုဒီး တမၤဝဲက့န့ၣ်ဘၣ်နီၤ, ဘၣ်မနုၤဃိလၢပှၤ displaced people ပှၤလီၤမၢ်ဝဲဒၣ်အကကွဲၢ်တဆံဆံတကကွဲၢ်န့ၣ် ခီဖျိသးလၢအသူအီၤတနၢၤဝဲဒၣ်ပှၤကမျၢၢ်ဖိနီၤ, ခွ့လီၤလၢတၢ်ပူၤန့ၣ် မ့ၢ်ဧါ ဃီတအိၣ်တၢ်တအိၣ်နီၤ မၤလၢပျံၤတဘိလီၤ အဝဲသ့ၣ်န့ၣ် ကဘၣ်လဲၤလီၤဝဲဒၣ်ဆူတဆူးတၢ်ကတ့လၢကလဲၤန့ၢ်ဝဲထူတလိၣ်လိၣ်န့ၣ်နီၤ, ဘၣ်စဲၤလီၤသးလၢပျံၤလီၤ နပျံၤမ့ၢ်ထီၣ်တဲာ်န့ၣ် တၢ်ဟဲဝံၤနစှၤလီၤ, နလဲၤတဘူၣ်ဘၣ်ဒီး ပှၤထူတ့ၢ်နၤနဘၣ်လဲၤလီၤ, ဒီးနဃုမ့ၢ်ဘၣ်နဟဲက့ၤကၠီၣ် နဘၣ်ဟ့ၣ်လီၤသုးသ့ၣ်တဖၣ်န့ၣ်လီၤ, နကစၢ်လဲၤဆါတသ့ဘၣ်, နကစၢ်လဲၤဆါတသ့ဘၣ် ဒီးပှၤသူၣ်မုာ်သးမုာ်အိၣ်ဒီး ပှၤကဟ့ၣ်နၤတစဲးတမုာ်ကလီၤ, တမ့ၢ်လၢနမၤအီၣ်လၢအကံလိလၢန့ၣ်စါတမ့ၢ်ဝဲဒၣ်တခါအံၤနီၤ လီၤဆီ, အဃိသတးဒီးပှၤလၢအလဲၤန့ၣ်မ့ၢ်နီၤ ပိာ်မုၣ် ဖိသၣ် သးပှၢ်, ပှၤမၢနလဲၤနဘၣ်လဲၤလီၤ ဖိသၣ်တဆံး ပိာ်မုၣ်တဆံး, နတကနၣ်တၢ်ဘၣ်ဒီး ပိာ်မုၣ်န့ၣ် ပှၤမၤတရီတပါပျးနၤ ပှၤတဒၢၣ်ပျးနၤ ပှၤမၤသံပျးနၤဖဲန့ၣ် နလီၤမၢ်ဖဲတၢ်ပူၤဖဲန့ၣ်လီၤ. အဝဲအၢသီဒိၣ်မးတမူတကိးသ့ၣ်နီၤ လၢအဝဲသ့ၣ်တဖၣ်န့ၣ် ကန့ၢ်ဘၣ်ဝဲဒၣ်ထူတလိၣ်တလိၣ်န့ၣ် ဒီးကလဲၤပှ့ၤတၢ်စုတၢ်ကဝဲၤအဂီၢ်န့ၣ် တမၤဝဲလၢကစၢ်ဂံၢ်ဘၣ်ဘၣ်, ဒီးတမၤဝဲဒၣ်လၢစဲးဖီခါဘၣ်, တမၤဝဲဒၣ်လၢကါဘၣ်နီၤ, ဆၢသၢအီၣ်ဝဲဒၣ်ဒီး မၤနၢၤဃီဝဲဒၣ်ပှၤစူဒၣ်ဖိသ့ၣ်တဖၣ်န့ၣ်လီၤ. အဃိသတးန့ၣ်ဒီး နဆိကမိၣ်တၢ်လၢ နလဲၤခူၣ်လၢၢ်ခူၣ်ထူခူၣ်မနုၤမတၤန့ၣ် အဝဲသ့ၣ်ဘၣ်သူဝဲဒၣ်နီၢ်ကစၢ်ဂံၢ်ဘါဒီးသူကစၢ်စု တဘျီတခီၣ်န့ၣ် ဘၣ်ဖီၣ်ဝဲဒၣ်ဒီး chemical သ့ၣ်မတၤသ့ၣ်န့ၣ် အဝဲဒၣ် PPE တအိၣ်ဘၣ် protection equipment အိၣ်နီတမံၤဘၣ် မၤကဲလီၤ လၢတၢ်ဂ့ၢ်ကဲန့ၣ်အဃိန့ၣ်နီၤ in စးထီၣ်2023နီၤ လီၤဖးဝံၤ24, 25 နံၣ်ဝဲန့ၣ် အဝဲဒၣ်တၢ်မၤနီၣ်မၤဃါအိၣ်ဝဲဒၣ်လၢပှၤလီၤမၢ်ဝဲဒၣ် အကကွဲၢ်တဆံတဆံတကကွဲၢ် လၢပှၤအါဂၤတပာ်သူၣ်ပာ်သးဘၣ်န့ၣ်လီၤ. UN မၤမၤမနုၤလီၤ. UN န့ၣ် စးထီၣ်သမံသမိးဝဲဒၣ်လၢ ICJ နီၤ ICC သ့ၣ်ညါဝဲတၢ်တခါအံၤတဘၣ်ဘၣ် နာ်က့န့ၣ် လၢနတရၢနာ်က့န့ၣ် အ busy မနုၤလီၤ. ခဲအ busy ဒီးအံၣ်စရ့လးတၢ်ဒုးက့, အ busy ဒီး Ukraine က့, အ busy ဒီးတၢ်ဒီဒူၣ်ဒီထၢနီၤ UN န့ၣ် အမူဒါအါမး လၢတၢ်မနုၤတၢ်မတၤအကပၤပၤလၢတၢ်အိၣ်ဆူၣ်အိၣ်ချ့ဖဲန့ၣ် မိၢ်လ့ၤဝါသၣ်ဖဲန့ၣ် အမျိုးစုံ အဃိန့ၣ် အဝဲ busy လၢလၢလၢန့ၣ်ဘျီဒုန့ၣ် ဖီၣ်ဝဲတချုးတဝးခဲလၢာ်ဘၣ်. ဒီးလၢတဒူၣ်ဟီဒုဒီး ဒ်သိးပတဲန့ၣ်နီၤ ပှၤတစ့ၣ်မုာ်စါ အဝဲသ့ၣ်ထဲန့ၣ်ညါစ့ၢ်ကီးဘၣ်. သနာ်က့ဒီးခဲခဲန့ၣ် ဟဲ sorry ခဲခဲန့ၣ် ဟဲက့ၤဖျါထီၣ်ဝဲဒၣ်ကယီကယီလံ ဒီးနကနၢ်ဟူဒုးကျိၤဒုးကျိၤဟဲလီၤဝဲတၢ်ကစီၣ်ပူၤခဲခဲန့ၣ် အဝဲ ဟဲက့ၤစးထီၣ်ဒီးဝဲဒၣ်ဒီးတၢ်ပာ်သူၣ်ပာ်သးဝဲဒၣ်လၢပှၤလၢအလီၤမၢ်ဝဲဒၣ် အကကွဲၢ်တဆံတဆံကကွဲၢ်အံၤလံန့ၣ်လီၤ. အဝဲအံၤလၢဒ်သိးပတဲန့ၣ်နီၤ ထူလၢပှၤတနီၤနီၤပှ့ၤဘၣ်ဝဲသူဘၣ်ဝဲန့ၣ် you never know ပတသ့ၣ်ညါဘၣ် ဘၣ်သ့ၣ်သ့ၣ်တနီၤအကျါန့ၣ် ကဟဲဝဲဒၣ်လၢပှၤ ဖိဒံဖိသၣ်သ့ၣ်တဖၣ်အံၤ ပှၤပိာ်မုၣ်သ့ၣ်တဖၣ်အံၤ ပှၤသ့ၣ်တဖၣ်အံၤလၢ အလဲၤမၤဝဲဒၣ်ဒီးထီလဲဝဲဒၣ်အသးသမူန့ၣ် ပှၤတူၢ်ဒိၣ်ကိးဒိၣ်သ့ၣ်တဖၣ်ဒီးလံာ်ထီၣ်ဒီး ပှဲၤကိာ်ဘိဘီငီၢ်လၢစုဒ့လိာ်ကိာ်ဘိလိာ် ACC န့ၣ် အိၣ်ဝဲဒၣ်န့ၣ်လီၤ. အဝဲဟီၣ်ခိၣ်ချၢတၢ်မၤအသး အဃိသတးန့ၣ် တၢ်ကစီၣ်တနီၤနီၤတဲဝဲဒၣ်ဒ်အံၤ ပထံၣ်နီၤဖးဝဲဒၣ်လၢ စူဒၣ်ထံဖိကီၢ်ဖိကမျၢၢ်တၢ်ကီဘၣ်ကွၢ်ဆၢၣ်မဲာ်ခဲန့ၣ် အတၢ်နာ်န့ၢ်ဒံးဝဲဒၣ်လၢတၢ်ဒုးလၢ Ukraine တၢ်ဒုးလၢ ပကတဲလဲၣ် လၢအဝဲ Middle East လၢအံၣ်စရ့လးန့ၣ်လီၤ. ဘၣ်မနုၤအဃိလဲၣ် လၢနဒိၣ်န့ၣ်ဒုးတူၢ်ဘၣ်နာ်က့ ပှၤလဲၤကွၢ်ဆၢအိၣ်ဒီး ပှၤလူၤအိၣ်ဒီး ပှၤဃိအိၣ်ဒီး ပှၤကျဲၤတၢ်အိၣ်ဒီး လၢဒိၣ်ပှၤကျဲၤန့ၣ်တၢ်အိၣ်နီတဂၤ အိၣ်ထဲပှၤလဲၤဟံးတၢ်ဘၣ်ဘျုးဘၣ်ဖှိၣ်လဲၣ်လၢ ပှၤလၢအသ့ၣ်ညါတဂၤဂၤလဲၤဝဲနုာ်လီၤန့ၣ် တၢ်ဘၣ်ဘျုးဘၣ်ဖှိၣ်လီၤ. တမ့ၢ်လၢကစ့ၢ်မုာ်စါ ကမျၢၢ်ဖိတၢ်တူၢ်ဘၣ်ခီၣ်ဘၣ်အံၤ နီတဂၤဘၣ် လဲၤတဂၤဂၤလၢကန့ၢ်ဘၣ်ထူလဲၤဂၤလၢကန့ၢ်ဘၣ်တၢ်ဘၣ်ဘျုးဘၣ်ဖှိၣ်လီၤ. တမ့ၢ်လဲၤလၢကလဲၤဒီသဒၢထံဖိကီၢ်ဖိတအိၣ်နီတဖုနီတဒူၣ်ဘၣ်. ဒီး UN တဖုနာ်က့န့ၣ် ဖျါဖျါတဖျါဖျါလဲၤလဲၤတလဲၤလဲၤ အကၢ်န့ၣ်မျိုးန့ၣ်မ့ၢ်နီၤ. ဒီးပက့ၤကွၢ် Ukraine ဒုးဖးနးလံမ့ၢ် သနာ်က့ထံဖိကီၢ်ဖိန့ၣ် စံၣ်သ့ဒံး ဟးသ့ဒံး အီဘၣ်ဒံး ပှၤမၤစၢၤအိၣ်ဒံး လၢဒူၣ်အံၤ ပှၤတသ့ၣ်ညါဘၣ် ပှၤတမၤစၢၤဘၣ် လီၤမၢ်ခီလီၤလီၤယဲန့ၣ် အကကွဲၢ်လၢဆံ That's a lot မ့ၢ်နီၤ. အဝဲန့ၣ်တခါအဃိန့ၣ် ထူတခါန့ၣ် လဲၤတဆီတဆီဆီ တၢ်ပှဲၤတၢ်က့ၤ တၢ်ပှဲၤ sorry တၢ်ပှဲၤအီၤတၢ်တ့ထီၣ်အီၤတခါတခါတခါလီၤဒ်န့ၣ် န့ၣ်က့ အလဲၤဆါဝဲဒၣ်ဖဲလဲၣ် အလဲၤဆါဝဲဒၣ်လၢ တနီၤန့ၣ်လၢ UAE တနီၤန့ၣ်လၢ Dubai Dubai န့ၣ် မံၤဒိၣ်သၣ်ဒိၣ်လၢထူမး ဒီး Dubai ဟီဒ်န့ၣ် ထူအါတက့ၢ်န့ၣ် ဟဲဝဲဒၣ်စ့ၢ်ကီးလၢ တၢ်လီၢ်တခါအံၤန့ၣ်လီၤ. ကဲခဲပကထံၣ်ဝဲဒၣ် လီၤဆီဒၣ်တၢ်ပှၤလၢအခူၣ်ထူဆါထူန့ၣ်နီၤ အါတက့ၢ်န့ၣ်မ့ၢ်ဝဲဒၣ်ကိးဝဲဒၣ်လၢမကဖဲလဲၣ်တဖုဒီးလဲၣ် ဒီးယသးပ့ၤနီၣ်အမံၤကဲ လၢအကဲဝဲဒၣ် မ့ၢ်ဟ့တံၣ်တဖုန့ၣ်မ့ၢ်နီၤ, မ့ၢ်ဟ့တံၣ်တဖုန့ၣ် အကဲဝဲဒၣ်လၢ RSF နီၤ, လၢ RSF တဖုန့ၣ် လၢအကဲဝဲဒၣ် informer လၢအတဖိးသဲစးဘၣ်တဖုန့ၣ်မ့ၢ်နီၤ, အဝဲအံၤဒီးတီထီၣ်ဝဲဒၣ်တဆီဆီလဲၤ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 ဒီးလၢလီၢ်ခံကတၢၢ်န့ၣ် လဲၤဆါဝဲ ဘျီဒုန့ၣ်န့ၢ်တၢ်မနုၤလဲၣ် န့ၢ်က့ၤဝဲဒၣ် က့ ဘျီဒုန့ၣ် ဟ့ၣ်ဝဲဒၣ်ပှၤသုးဖိသ့ၣ်တဖၣ်န့ၣ် အလါလဲန့ၣ် ဒိၣ်န့ၢ်ဒံးဝဲဒၣ်လၢပဒိၣ်သုးတဖုန့ၣ် အလါလဲန့ၣ်လီၤ. RSF တဖုန့ၣ် ခိၣ်ထူခိၣ်မါန့ၢ်သ့ၣ်တဖၣ်န့ၣ်ဒီး န့ၢ်ဘၣ်ဝဲဒၣ်က့ လဲၤဆါဝဲဒၣ် ဒီးက့သ့ၣ်တဖၣ်လၢအန့ၢ်န့ၣ် အလီၤဂာ်ဒ်သိးလၢအအိၣ်ဝဲဒၣ်ဒီးအကစၢ် က့လၢ အကစၢ် machine လၢအ print ဝဲဒၣ်က့န့ၣ်မ့ၢ်နီၤ, ခီပညီက့ အဝဲသ့ၣ်မ့ၢ်အိၣ်ဒီးကစၢ် machine လၢ print က့န့ၣ် လီၢ်ကီပှဲၤကကွဲၢ်ပှဲၤကလီၢ်န့ၣ် န print ထီၣ် ဟဲထီၣ်လီၤကျဲၤကျဲၤကျဲၤလီၤမ့ၢ်နီၤ, အပိၢ်စၢ်ကနမျိုးန့ၣ် လၢလီၢ်ခံန့ၣ် အဝဲသ့ၣ်တဖၣ်န့ၣ် အိၣ်ဝဲဒၣ်တၢ်စုတၢ်ဝဲၤလၢမ့ၢ် drone မ့ၢ်ကါထဲ မ့ၢ်မနုၤမ့ၢ်မတၤနီၤ, အတၢ်စုတၢ်ဝဲၤပတီၢ်ထီန့ၣ်လီၤ. ဒီး RSF န့ၣ် လၢညါန့ၣ် အတအိၣ်ဒီးတၢ်စုတၢ်ဝဲၤလၢအဂ့ၤဘၣ်နီၤ, သူဝဲဒၣ်ကလးအူ သူဝဲဒၣ်ကသ့ၣ်သ့ၣ်မတၤသ့ၣ်လီၤ. ဘၣ်ဆၣ်န့ၣ်ခဲခဲန့ၣ် တမ့ၢ်လၢယကဲန့ၣ်ဘၣ်နီၤ, ဒီး လၢ ခူၣ်ဝဲဒၣ်ထူ မၤန့ၢ်ဝဲဒၣ်ထူ ပှၤကမျၢၢ်ဖိလၢအလီၤမၢ်ဝဲဒၣ်ကကွဲၢ်ဆံတကကွဲၢ် အန့ၢ်ထူလဲၤဆါဟဲက့ၤခဲန့ၣ် ပှ့ၤဝဲဒၣ်တၢ်စုတၢ်ဝဲၤလၢမ့ၢ်ဒၣ်ကါထဲ drone အတၢ်စုတၢ်ဝဲၤပတီၢ်ထီဒီးအဂံၢ်ဆူၣ်ထီၣ်ဆူၣ်ထီၣ်ဝဲဒၣ်န့ၣ်လီၤ. တဲဝဲဒၣ်ကဲန့ၣ်မ့ၢ်နီၤ အဃိသတးန့ၣ် sorry အဃိသတးန့ၣ်နီၤ တၢ်ကစီၣ်တဲဝဲဒၣ်ကဲန့ၣ် ကဲ ဖဲဖဲန့ၣ်ဒီး ပကတဲဝဲဒၣ်ပှၤခံဖု ပှၤခံဖုလၢအ support ဝဲဒၣ် RSF မ့ၢ်နီၤ, RSF န့ၣ် ခီယကက့ၤထီၣ်လဲၣ်န့ၣ်က့ၤသုတၢ်ဂီၤလံဘ့ၣ် ကနၣ်ကယီကယီနီၤ ဝံသးစူၤလီၤ ယဘၣ်မၤကယီကယီက့ၤ ကဲ RSF န့ၣ် လၢအံၤတဖုနီၤ လၢပကိးဝဲဒၣ် General Hemedti န့ၣ် အဝဲဒၣ်န့ၣ် အလီၢ်ခံန့ၣ် အိၣ်ဝဲဒၣ်ဒီး UAE ဒီး Russia မ့ၢ်ဧါ, ကဲ Russia တဘၣ်မနုၤလဲၣ်, Russia နာ်က့န့ၣ် မုၢ်မဆါတနံၤညါအံၤလၢ ဘၣ်တၢ် sanction အီၤ ဘၣ်တၢ်ဆီၣ်သနံးအီၤ နာ်က့န့ၣ် အမၤတၢ်ဒုးန့ၢ်ဒံး အဝဲအတၢ်ဟဲနုာ်ကျဲအိၣ်တဘိစ့ၢ်ကီးဝဲဒၣ်လၢတၢ်တခါအံၤစ့ၢ်ကီးန့ၣ်လီၤ လၢပှၤအါဂၤတသ့ၣ်ညါဘၣ် ပှၤတဂၤ ပှၤအါဂၤတပာ်သူၣ်ပာ်သးဘၣ်န့ၣ် deeply လၢတၢ်ကစီၣ်ယိယိန့ၣ် ဟဲဖျါထီၣ်ဃုာ်ဝဲဒၣ်ဖဲစ့ၢ်ကီးန့ၣ်လီၤ. Backer နီၤ ပှၤတၢ်လီၢ်ခံန့ၣ် ကဲဖဲန့ၣ် ပကိးဝဲဒၣ်လၢ Wagner Group န့ၣ် Russia Putin ပျဲလီၤဝဲဒၣ်အပှၤတရၢလဲၤမၤမနုၤလဲၣ်, မ့ၢ်လဲၤမၤမနုၤလဲၣ် အဝဲလဲၤဟံးစၢၤဝဲဒၣ်တၢ်ဒီသဒၢလၢ RSF ဒ်သိးလၢ အဝဲဒၣ် SAF သုတဟဲမၤနၢၤ control တဂ့ၤမ့ၢ်နီၤ, ဟဲမၤဘူၣ်တဂ့ၤ ဟဲထီၣ်ဘူၣ်တဂ့ၤန့ၣ် Wagner န့ၣ် Russia သုး Wagner တဖုန့ၣ် ဟဲဒီသဒၢစၢၤဝဲဒၣ် General Mehdi တဂၤအံၤ ကမၤဝဲဒၣ်တၢ်မၤ, မၤန့ၢ်လီၤဒ်န့ၣ် ဆါန့ၢ်လီၤဒ်န့ၣ် တၢ်ဘျုးတၢ်ဖှိၣ်န့ၣ် ဟ့ၣ်ဝဲဒၣ်စ့ၢ်ကီး Russia န့ၣ်လီၤ. စံးတၢ်န့ၣ်ဒီး Wagner လၢအကဲဝဲဒၣ် Russia သုးတဖုန့ၣ် လဲၤဟံးစၢၤဝဲဒၣ်တၢ်ဘံၣ်တၢ်ဘၢလၢပှၤတဖုအံၤ ဆါထူန့ၢ်လီၤဒ်န့ၣ် commission ဆံးအါဆံးအါ ဆှၢဝဲဒၣ်ဆူ Putin အိၣ်န့ၣ်လီၤ. က့သ့ၣ်တဖၣ်တလဲၤခီဖျိဘဲ တလဲၤခီဖျိတၢ်နီတမံၤဘၣ်. က့သ့ၣ်တဖၣ်ဟဲလၢတၢ်ခံးတၢ်နၤ လဲၤဝဲဒၣ်သ့. အဃိန့ၣ်ဒီး Putin န့ၣ် အိၣ်ဝဲဒၣ်ဒီးအ cash လၢက အဝဲ ဆဲးမၤတၢ်ဒုးန့ၣ် အတၢ်ဟဲနုာ်ကျဲအိၣ်ဒီးတကပၤလၢပှၤမ့ၢ် sanction ဖဲလဲၣ်ဖဲလဲၣ် တၢ်ကျါတဘၣ်ဃးဘၣ်ဃးဘၣ်, တၢ်ကျါတဖျါဝဲဒၣ်လၢ international တၢ်နီတမံၤဘၣ် ရမု register တအိၣ်ဘၣ်. အဃိန့ၣ် မၤဝဲဒၣ်က့ၤအီၣ်ဝဲဒၣ်က့ၤအတၢ်စံးပံၤလံ. သနာ်က့ Russia န့ၣ် ခဲခဲန့ၣ် အဝဲ တၢ်ဘၣ်ကွၢ်ဆၢၣ်မဲာ်အိၣ်ထီၣ်လံက့ၤနီၤ. တၢ်ကစီၣ်တခါပာ်ဖျါဝဲဒၣ်လၢခဲခဲန့ၣ် Russia န့ၣ် အစးထီၣ်ထုးထီၣ်ဆါဝဲဒၣ်အထူစ့ၢ်ကီးလံမ့ၢ်နီၤ. ဘၣ်ဒီးအတၢ်န့ၣ် ဖးနးလံအက့ကလီၤစှၤဖးဒိၣ်ညါ, တုၤဒၣ်လဲာ် ထုးထီၣ်ဆါက့ၤဝဲဒၣ်အထူကိၣ်လိၣ်သ့ၣ်တဖၣ်န့ၣ် လၢပာ်ဃာ်ဝဲဒၣ်မ့ၢ်နီၤ, လၢအဝဲ Vop ဖးဒိၣ်ပူၤန့ၣ် ထူကိၣ်လိၣ်တကျီတကျီကျီ ကံလိ ပတတဲလၢတဘၣ်ခံဘၣ်လၢၤဘၣ်, ပှၤဒွးဝဲဒၣ်လၢအကံလိလီၤထူတရၢန့ၣ် ထူစ့ၢ်စ့ၢ်မ့ၢ်နီၤ, ထူသံသိပကိးလဲၣ် ထူကိၣ်လိၣ်တဂၤန့ၣ် အဝဲန့ၣ်န့ၣ်, ဒီးမ့မ့ၢ်လၢအဝဲ UAE ဟီမး, UAE ဟီဒ်န့ၣ် ဒွးဝဲဒၣ်လၢတၢ်ဘၣ်ဘျုးဘၣ်ဖှိၣ်လၢ long term, UAE န့ၣ် အဝဲအဲၣ်ဒိးဖီၣ်ဃာ်ဝဲဒၣ်, UAE န့ၣ် အဝဲအဲၣ်ဒိးဖီၣ်ဃာ်ဝဲဒၣ်ပှၤတဖုအံၤန့ၣ်လၢ RSF တဖုအံၤန့ၣ် ကမၤသကိးတၢ်လၢ long term, ဒ်သိးလၢအဝဲက take control န့ၢ်အီၤ လီၤဆီဒၣ်တၢ်ပီၣ်လဲၣ်ဂီၤ ဟီၣ်ကဝီၤဖဲန့ၣ်မ့ၢ်နီၤ, ဒီးဟီဒီး UAE ဒီးကွၢ်ဝဲဒၣ်လၢနီၢ်ကစၢ်တၢ်ဘၣ်ဘျုးဘၣ်ဖှိၣ်တကပၤစ့ၢ်ကီး, အဃိန့ၣ် အဝဲ support ဝဲဒၣ်လၢအံၤတဖုအံၤ, အသ့ၣ်ညါတဖိးသဲစးဘၣ် တ informer ဘၣ် သနာ်က့န့ၣ် UAE န့ၣ် အကွၢ်စ့ၢ်ကီးဝဲဒၣ်လၢနီၢ်ကစၢ်တၢ်ဘၣ်ဘျုးန့ၣ်လီၤ. ဒီးပှၤတရၢလဲၤဆါစ့ၢ်ကီးန့ၢ်အီၤထူစ့ၢ်ကီးမ့ၢ်နီၤ, အဃိန့ၣ်ဒီးကွၢ်ဝဲဒၣ်ကဲန့ၣ်တကပၤ ကဲ မ့မ့ၢ်ပက့ၤကဒါဝဲဒၣ်လၢပဒိၣ်အသုးတဖုမး လၢပကိးဝဲဒၣ် SAF တဖုအံၤလၢ General Abraham န့ၣ်နီၤ, Abraham န့ၣ်, ကဲ ဖဲဖဲအံၤန့ၣ် Egypt န့ၣ် ဟီဒ်န့ၣ် နီၣ်ဂံၢ်တၢတၢ်ဘၣ်ယိၣ်လၢထံဆၢကီၢ်ဆၢ အဝဲဘၣ်ဖီၣ်ဃာ်ဝဲဒၣ်သုးတဖုအံၤ ဘၣ် support ဝဲဒၣ် မၤမၤလီၤ. ဘၣ်မနုၤဃိလဲၣ် မ့ၢ်ပကွၢ်ဟီၣ်ခိၣ်ဂီၤန့ၣ် တၢ်ဝဲအခိၣ်ဒီးန့ၣ်အိၣ်ဝဲဒၣ် Egypt မ့ၢ်နီၤ. အဃိန့ၣ်န့ၣ် Sudan ခိၣ်ဒီးန့ၣ်အိၣ် Egypt လီၤ. အဃိန့ၣ် အဲၣ်ဒိးဝဲဒၣ်လၢ ပဒိၣ်သုးတဖုန့ၣ် ကဆၢထၢၣ်ဂၢၢ်ကျၢၤဒီး တဘၣ်ပျဲဝဲဒၣ်ပှၤတဖုဘၣ်. ကလဲၤပံၤပူၤတုၤလၢထံဆၢကီၢ်ဆၢ အဝဲန့ၣ် တၢ်ဘၣ်ယိၣ်အိၣ်ဝဲဒၣ်လၢအထံဆၢကီၢ်ဆၢစ့ၢ်ကီး. အဃိသတးန့ၣ်ဒီး အဝဲ ဒ်သိးလၢ အ support ဝဲဒၣ်ပဒိၣ်သုးတဖုအံၤ ဒီးအဝဲဟံးဃာ်ဝဲဒၣ်သုးတဖုန့ၣ် ဒ်သိးလၢဟံးဃာ်ဝဲဒၣ်ထံဆၢကီၢ်ဆၢတၢ်ဘံၣ်တၢ်ဘၢန့ၣ်လီၤ. အဝဲအရ့ဒိၣ်ကတၢၢ်လၢ Egypt အဂီၢ်မ့ၢ်နီၤ. အဝဲတလီၢ်ကီ conflict တလီၢ်ကီဝဲဒၣ်တၢ် civil war တၢ်သ့ၣ်တဖၣ်အံၤ တၢ်ဖံးတၢ်မၤလၢတၢ်ခံးတၢ်သ့ၣ်တဖၣ်န့ၣ် ဟဲတုၤဃီၤလၢထံဆၢကီၢ်ဆၢစ့ၢ်ကီးဘၣ် ဒီးကဝဲနုာ်ဃီၤလၢထံပူၤကီၢ်ပူၤစ့ၢ်ကီးဘၣ်မ့ၢ်နီၤ. အဝဲအံၤလၢတၢ်ပလီၢ်သးတၢကတၢၢ် တပတီၢ်လၢအဝဲဒၣ် Egypt န့ၣ်န့ၣ် state support ဝဲဒၣ်လၢပဒိၣ်သုးလၢပကိးဝဲဒၣ် SAF န့ၣ်လီၤ. မ့မ့ၢ်လၢ Russia ဒီး UAE အီၤဒ်န့ၣ် အ backer အီၤဒ်န့ၣ် မ့ၢ်ဝဲဒၣ် အဝဲသ့ၣ်ဒီး support ဝဲဒၣ်ပှၤလၢအတ formal ဘၣ် ကဲလၢတဖုအံၤ လၢဒ်သိးလၢနီၢ်ကစၢ်တၢ်ဘၣ်ဘျုးဘၣ်ဖှိၣ်စ့ၢ်ကီးန့ၣ်လီၤ. အဃိသတးန့ၣ် အယၤဒီးနီၢ်ကစၢ်တၢ်ဘၣ်ဘျုး ကိးဂၤဒဲးန့ၣ် မၤတၢ်လၢနီၢ်ကစၢ်ဘၣ်ဘျုးလီၤ. ပှၤလၢအတန့ၢ်တၢ်ဘၣ်ဘျုးဘၣ်ဖှိၣ်ဘၣ်ဒီး နာ်န့ၢ်ဒံးလၢ ပကတဲလဲၣ် ဆၣ်ဖိကီၢ်ဖိဒံးအီၤဒ်န့ၣ် Sudan ဖိ ပှၤ Sudanese ပှၤ Sudan ဖိလၢဘၣ်လဲၤခူၣ်တၢ်ဘၣ်မၤတၢ်ဒီး တန့ၢ်တၢ်နီတမံၤဘၣ်ဒီး သံကွံာ်ဆၣ်ကွံာ်ဟါမၢ်ဝဲလၢ တၢ်မၤစၢၤတအိၣ် တၢ် support တအိၣ် တၢ်လူၤထွဲခံတအိၣ်နီတမံၤဘၣ်န့ၣ်လီၤ. ဘၣ်ဆၣ်သနာ်က့ case တခါအံၤ ဟဲက့ၤဖျါထီၣ်ဝဲဒၣ်ကယီကယီလံ ပကကွၢ်စၢၤဝဲမ့ၢ် UN သ့ၣ်တဖၣ် ဒီးမနုၤမတၤ ကဟံးမူဒါကဲလဲၣ် ကမၤကဲလဲၣ် ဒီးပက keep follow နသးက့မ့ၢ်နီၤ. အနီၢ်ကီၢ်န့ၣ် အတၢ်ဂ့ၢ်န့ၣ် ဟဲက့ၤဖျိးထီၣ်ကဒါက့ၤခဲခဲအံၤဒီး ခီဖျိသးလၢအဝဲ အဆူၣ်ထီၣ်ဝဲဒၣ်ဖဲပှၤခံဂၤအံၤ လီၤဖးဖဲ2023ဒီး civil war က့ၤကတၢၢ်ထီၣ်ဒီးအသးတဘျီလၢ Sudan န့ၣ်လီၤ. ဒီးအလီၤသးကညီၤဒိၣ်ကတၢၢ်န့ၣ်လၢဒ်သိးပတဲတၢ်ဂ့ၢ်မိၢ်ပှၢ်န့ၣ်လဲၣ် ပှၤ display ပှၤလၢအလီၤမၢ်ဝဲဒၣ်အဂၤတကကွဲၢ်အံၤ တကကွဲၢ်လၢအကကွဲၢ်တဆံအံၤဒီးအဆံတကကွဲၢ်န့ၣ် မ့ၢ်အလဲၤဖဲလဲၣ်. အဃိသတးမၤလဲၤမၤက့ၤန့ၣ် မ့ၢ်ဒၣ် reason တၢ်ဂ့ၢ်ဒ်အံၤန့ၣ်လီၤ. ပှၤခံဖုအံၤ ပှၤခံဂၤအံၤ ဒီးပှၤတဖုအံၤ ခူၣ်လၢၢ်ခူၣ်လ့သူအီၣ်ဝဲဒၣ်ကမျၢၢ်ဖိ တၢ်အဝဲသ့ၣ်အိၣ်ဝဲဒၣ်လၢအနီၢ်ကစၢ်တဂၤကစၢ် control area လီၤမ့ၢ်နီၤ. န area လၢန control န့ၣ် နမၤ နကမၤမနုၤလဲၣ် တၢ်စိတၢ်ကမီၤအိၣ်လၢနစုပူၤ ထံဖိကီၢ်ဖိလၢအအိၣ်ဝဲဒၣ်လၢန control area သ့ၣ်တဖၣ်န့ၣ် နကမၢအီၤမနုၤလဲၣ် နကမၤမတၤလဲၣ်အိၣ်လၢနစုပူၤ ပှၤမၤတသ့နီတဂၤ မၢတၢ်ဒူၣ်မၢသးတဆးနီၤ မၢမၢတုၤလၢထံဖိကီၢ်ဖိန့ၣ် လီၤမၢ်ဝဲဒၣ်အကကွဲၢ်တဆံန့ၣ်လီၤ. ဖဲအံၤပကကွၢ်ဝဲဒၣ်ဟီၣ်ခိၣ်ဂီၤစဲးဖိနီၤ ဟီၣ်ခိၣ်ဂီၤလၢတၢ်ခါအံၤတအံၤ ကွဲးဝဲဒၣ်ဖဲ2024န့ၣ် တၢ်မၤနီၣ်မၤဃါန့ၣ်နီၤ ပှၤ Sudan ဖိန့ၣ် လီၤမၢ်ဝဲဒၣ်လၢ 11.6 million အဃိဒ်သိးယတဲန့ၣ် တမ့မ့ၢ်အကွဲၢ်တဆံဘၣ်နီၤ အါန့ၢ်ဒီးအကွဲၢ်တဆံ တဆံတကကွဲၢ်ညါ တဆံတကကွဲၢ်ဖိဃုညါအဃိန့ၣ် ဖးအါညါ အဝဲတၢ်လီၢ်တၢ်ကျဲလၢအဝဲတၢ်မၤနီၣ်မၤဃါဝဲဒၣ် အဘီကၢ် အဘီဆူၣ်ကၢ်လီၤကၢ်လီၤသ့ၣ်တဖၣ်န့ၣ်နီၤ နကွၢ်ဝဲဒၣ်ဖဲဖဲအံၤ ခီဖျိသးလၢတၢ် violence မ့ၢ်နီၤ conflict တၢ်သဘံၣ်သဘုၣ်တၢ်ဘၣ်ဂံာ်ဂူာ်ဒီး တၢ်သူတၢ်ဆူၣ်ဆူၣ်ခီၣ်တကးလၢထံဖိကီၢ်ဖိကမျၢၢ်ဖီခိၣ်န့ၣ် အဝဲဟီၣ်ကဝီၤလၢပှၤလီၤမၢ်အါန့ၣ်ဖဲလဲၣ်ဖဲလဲၣ်နီၤ နကွၢ်ဝဲဒၣ်တၢ်အဘီဆူၣ်ကတၢၢ်တခါအံၤလီၤမၢ်နီၤ River Nile, Nile River အိၣ်ဝဲဒၣ်ဖဲအံၤနီၤ ဘၣ်ဒီး North Darfur တၢ်တလီၢ်တတီၤအံၤလီၤ လၢပကိးဝဲဒၣ် ထူဟးထီၣ်အါကတၢၢ်န့ၣ် ထူဟးထီၣ်ဒီး ပကိးဝဲဒၣ် North Darfur တတီၤအံၤလီၤ. အဃိသတးန့ၣ်ဒီး အဝဲအံၤ North Darfur န့ၣ်နီၤ more than ပှၤနွံကလီၢ်ဘျဲၣ်န့ၣ် ဟးမၢ်ဝဲဒၣ်ဝဲဟီၣ်ကဝီၤဝဲအံၤ ဒီးဖဲအံၤနီၤ ယဲၢ်ကလီၢ်တုၤလၢနွံကလီၢ်ဘျဲၣ်န့ၣ် ဖဲအဘီကၢ်လီၤတစဲးဖိ တၢ်လီၢ်တပၣ်အံၤ နကွၢ်ဝဲဒၣ်လၢအဘီကၢ်သ့ၣ်တဖၣ်န့ၣ် အကဲတၢ်လီၢ်လၢ အဝဲခီပညီအလီၤမၢ်နီၤ အဟါမၢ်န့ၣ် စှၤလီၤတစဲးဖိ လၢအဘီဆူၣ်န့ၣ် ဟါမၢ်အါန့ၢ်ဒံးဝဲဒၣ်နွံကလီၢ်ယဲၢ်ကလး ဘျီအဘီကၢ်လီၤကဒီး ဘျီအဘီကၢ်လီၤကဒီး ဒီးမ့ၢ်တဲန့ၣ် အကိၣ်ညၣ်ထီၣ်ဆံးကီးဖဲဝ့ၢ်ခိၣ်ဖဲအံၤတခွံၣ်တခီၣ်န့ၣ် မၤသး ပှၤဟါမၢ်န့ၣ် စှၤန့ၢ်ကီးတကလီၢ်မ့ၢ်နီၤ လၢအဘီကၢ်တရၢအံၤန့ၣ်လီၤ. အဝဲအံၤလၢပှၤထံဖိကီၢ်ဖိအကကွဲၢ်တဆံဆံတကကွဲၢ်ဟါမၢ်လီၢ်ကျဲန့ၣ် အါဖဲလဲၣ်စှၤဖဲလဲၣ်န့ၣ်လီၤနီၤ. အဃိန့ၣ် ဝးဝးလီၤသမူသကိးသ့ၣ် West Darfur, Darfur တၢ်လီၢ်ကျဲကဲထူအိၣ်အါမး ဒီးဖဲဖဲအံၤန့ၣ် ယကဒုးနဲၣ်ကဒီး တၢ်ဂီၤသီတဘ့ၣ်နီၤ က့ၤကွၢ်ဒီးဖဲစဲးဖိနီၤ အဝဲအံၤ Sudan နီၤ South Sudan, Sudan အဝဲအံၤ တၢ်လီၢ်လၢပတဲဝဲဒၣ်ထူအိၣ်အလၢ်န့ၣ် နကထံၣ်ဝဲဒၣ်တၢ်ကွ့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 သ့ၣ်တဖၣ်န့ၣ် ကဲဝဲဒၣ် တၢ်လီၢ်လၢထူအိၣ်အလီၢ်မ့ၢ်နီၤ. အဃိန့ၣ်ဒီးပှၤ လူၢ်တကိးဝဲဒၣ် ခူၣ်တကိးဝဲဒၣ်အဃိန့ၣ် တဂၤဒီးတဂၤ control ဝဲဒၣ် area သ့ၣ်တဖၣ်န့ၣ်န့ၣ် ဂုာ်ကျဲးစၢးန့ၢ်ဘၣ်ဝဲဒၣ်ထူ ခူၣ်ဝဲဒၣ်ထူဒီး သူအီၣ်ဝဲဒၣ်ပှၤ Sudan ဖိနီၤ ပှၤ Sudan ကမျၢၢ်ဖိသ့ၣ်တဖၣ်န့ၣ် အဃိသတးန့ၣ်ဒီး လၢနီၢ်ကစၢ်တၢ်ဘၣ်ဖျုး နီၢ်ကစၢ်တၢ်စိတၢ်ကမီၤ ယၤန့ၣ် ယကဲဝဲဒၣ်သုးတဖုက့နီၤ မ့ၢ်ပကိးဝဲဒၣ် Mahdi နီၤ General Mahdi နာ်က့န့ၣ် ခဲခဲန့ၣ် တဲဝဲဒၣ်အသုးန့ၣ်ဂံၢ်ဘါဆူၣ်ထီၣ်ဆူၣ်ထီၣ်ဝဲဒၣ်, ဒီးပှ့ၤဝဲဒၣ် drone ပှ့ၤဝဲဒၣ်ကါထဲး ပှ့ၤဝဲဒၣ်စုဒၣ်ဝဲလၢအပတီၢ်ထီဒိၣ်မး, ဒီးယံာ်ယံာ်န့ၣ်လၢအကဒိၣ်စိန့ၢ်ဒံးဝဲဒၣ်လၢ Sudan ပဒိၣ်သုးလၢမုၢ်ကပကိးဝဲဒၣ်လၢအဝဲတဖုန့ၣ်မ့ၢ်နီၤ ယသးပ့ၤနီၣ်တစဲးဖိ, ဒီးယမ့ၢ် တၢ်ခါအံၤ ယတတဲညီနုၢ်လီၤ ယရူးဘံၣ်မဲာ်တပီဘၣ်အါဘၣ်, အဃိသတးန့ၣ်ဒီး ဒ်လဲၣ်ဂ့ၤဒ်လဲၣ်ဂ့ၤဒီး တမူတကိးသ့ၣ်နီၤ, ပကကွၢ်စၢၤဝဲမ့ၢ်အတၢ်ဂ့ၢ်တၢ်ကျိၤဟါမ့ၢ်ပှၤ ကတဲဝဲဒၣ်တုၤဖဲလဲၣ် ပှၤတရၢအံၤ ပှၤ Sudan ဖိသ့ၣ်တဖၣ်မ့ၢ်ပှၤမၤစၢၤအီၤကသ့ဧါ, မၤစၢၤတသ့ညီညီဘၣ်နီၤ, ဘၣ်မနုၤအဃိလဲၣ် တမူတကိးသ့ၣ်, အဝဲ တၢ်န့ၣ်ပှၤထံပှၤကီၢ်ထံလီၢ်ကီၢ်ပူၤတၢ်ဂ့ၢ်ကီ တၢ်ချၢန့ၣ်မၤကီဒိၣ်မးနီၤ, ဘၣ်မနုၤအဃိလဲၣ် တၢ်အဝဲသ့ၣ်ဟီဒုန့ၣ် ခဲခဲနီၤ အဒိ ပသ့ၣ်ညါလံနီၤ ပှၤအကကွဲၢ်တဆံ, ဆံကွဲးလီၤမၢ် ကဲလၢတလီၤမၢ်ဒံးဘၣ်ကျါမး, အတလီၤမၢ်ဒံးဘၣ်ကျါန့ၣ် ကလီၤမၢ်တၢ်တၢ်လီၤနီၤ, အအိၣ်လၢတၢ်ဘၣ်ယိၣ်ပူၤလီၤ, ဘၣ်မနုၤဃိလဲၣ် အအိၣ်ဝဲဒၣ်လၢတၢ်အိၣ်သး situation တခါအံၤအပူၤမ့ၢ်ဧါ, situation အဃိန့ၣ် ကဲပှၤမ့ၢ်တလဲၤယူၢ်ဃီၤအစု ပှၤမ့ၢ်တလဲၤဝဲနုာ်လီၤ ပှၤမ့ၢ်တလဲၤမၤစၢၤနီတဂၤဘၣ်န့ၣ် မၤစၢၤလီၤ. အအိၣ်တ့ၢ်တရၢနာ်က့ ပှဲၤကကွဲၢ်ပှဲၤကကွဲၢ်နာ်က့န့ၣ် ကဘၣ်ဆဲးအိၣ်မူတၢ်အိၣ်မူဒ်သိးလၢပှၤလၢအလီၤမၢ်တ့ၢ်သ့ၣ်တဖၣ်န့ၣ်လီၤ. အဃိန့ၣ်နီၤ ကဘၣ်မၤတၢ်တမံၤမံၤ UN မ့ၢ်ဂ့ၤ, ဒီးပှၤထံဒိၣ်ကီၢ်လဲၢ်လၢအဂုၤအဂၤလၢမၤစၢၤသ့န့ၣ် ပှၤကိးပသူထီၣ်လၢမၢလဲၤမၤစၢၤ လဲၤဃုကျဲတဘိဘိမ့ၢ်နီၤ, ခီမ့ၢ်ဒ်သိးတဲန့ၣ် မၤစၢၤ direct တသ့ဘၣ်, ဘၣ်မနုၤဃိလဲၣ် အကဲဝဲသ့ၣ်ထံလီၢ်ကီၢ်ပူၤအတၢ်ဂ့ၢ်ကီမ့ၢ်နီၤ, ဒီးလၢအလဲၤဝဲနုာ်လီၤသ့တရၢမး အိၣ်ဒၣ်လၢအလဲၤဃုနီၢ်ကစၢ်တၢ်ဘၣ်ဘျုးဘၣ်ဖှိၣ်လီၤ, Russia လဲၤဒီး အနီၢ်ကစၢ်တၢ်ဘၣ်ဘျုးဘၣ်ဖှိၣ်လီၤ. EU, UAE လဲၤဒီး အနီၢ်ကစၢ်တၢ်ဘျုးဘၣ်ဖှိၣ်လီၤ, တမ့ၢ်အလဲၤစ့ၢ်ဝဲသးပှၤကမျၢၢ်ဖိနီတဂၤနီတဒူၣ်, ဒီး Egypt နာ်က့န့ၣ် မၤမတၤ မၤဝဲဒၣ်ဒ်သိးနီၢ်ကစၢ်တၢ်ဒၢသဒၢစ့ၢ်ကီးလီၤ, လဲၤမၤစၢၤဝဲဒၣ်ကမျၢၢ်ဖိလၢအ displace လံဒီး အတ displace ဒံးဘၣ်ဒီး အကလီၤမၢ်ဒီးဒူၣ်နာ်က့န့ၣ် မၤ ဖျါသးဒ်သိးလၢခဲခဲန့ၣ် အဝဲသ့ၣ်အဂီၢ်န့ၣ် တၢ်မုၢ်လၢ်အိၣ်နီတမံၤဘၣ်, ကမျၢၢ်ဖိအိၣ်လီၤတဲာ်သ့ၣ်တဖၣ်န့ၣ် ကဘၣ်ဆဲးအိၣ်မူတၢ်အိၣ်မူလၢ အပဒိၣ်ပှၢ် ပုၢ်ပၢအီၤတဖုဖုခံဖုဖုလၢဒ်အံၤ ဂုၤတၢ်ဆူးတၢ်ကမီၤ ဂုၤတၢ်စုတၢ်ကဝဲၤ လီၢ်ကီၢ်တဲာ်သုးဂံၢ်ဘါ လဲၤလဲၤလီၤဒုးဒီးမၤနၢၤထံဖိကီၢ်ဖိကမျၢၢ်ကဲန့ၣ် ယံာ်ယံာ် အဝဲဒၣ်အ population အိၣ်ပှဲၤကကွဲၢ်ပှဲၤကကွဲၢ်န့ၣ် ကအိၣ်က့ၤထဲထဲသုးခံဖုန့ၣ်လီၤ. ဒီးလၢအကမျၢၢ်ဖိတအိၣ်လၢၤဘၣ်စးနီၤ အလၢ်အိၣ်ဒၣ်မ့ၢ်မၤဝဲဒၣ်ပိၢ်စၢ်ယဲမ့ၢ်နီၤ သနာ်က့အတၢ်နာ်ထီၣ်န့ၣ် အနာ်ထီၣ်ဝဲဒၣ်ဖဲ2023ဝံၤအလီၢ်ခံန့ၣ်လီၤ မူတကိးသ့ၣ် တၢ်ခံဂၤအံၤမ့ၢ်နီၤ တၢ်ခံဂၤအံၤန့ၣ်လၢ အဝဲအံၤတဖု အအၢဒီးအအၢဒိၣ်ဝဲဒၣ်လၢ အဘီဘီတဂၤအံၤနီၤ လၢ Hemedti ဂၤဒီးအၢဒိၣ်ကဲး ဘၣ်မနုၤဃိလဲၣ် တၢ်ဖံးတၢ်မၤလၢအတဖိးသဲစးဘၣ် အတ inform ဘၣ်န့ၣ် အဝဲတဒိသူၣ်ဒိသးကဲးဘၣ် တနၢ်ပၢၢ်ဘၣ်တၢ်သိၣ်တၢ်သီ အတနၢ်ပၢၢ်ဘၣ် ဘၣ်ဒိၣ် human right အတနၢ်ပၢၢ်ဘၣ် သူတၢ်ဆူၣ်ခီၣ်တကးတခဲဘၣ် ဘၣ်မနုၤလဲၣ် ကွၢ်ဝဲဒၣ်လိၤလိၤလၢနီၢ်ကစၢ်တၢ်ဘၣ်ဘျုး ဒီးယသုးမုၢ်သံဘိန့ၣ် ကဘၣ်ဒိၣ်ထီၣ်ဝဲဒၣ်န့ၣ်လီၤ. ကအိၣ်ဒီဒူၣ်ဝဲတရၢနီၤ တနံၣ်တနံၣ်န့ၣ် တဲဝဲဒၣ် အဆါထူန့ၣ် န့ၢ်ဝဲဒၣ် dollar အကကွဲၢ်န့ၣ်လၢအ million လၢအကယၤလၢအကထိညါဒီး မ့ၢ်ဝဲဒၣ်ထူဒီးပှ့ၤဒိၣ်မ့ၢ်နီၤ ဒ်သိးပတဲန့ၣ် အန့ၣ်မးန့ၣ် အဆါဝဲဒၣ်လၢထူ ထူသံသိဒ်သိးထူပှၤလဲၤခူၣ်လီၤလဲၤဆါလီၤမ့ၢ်နီၤ အတမ့ၢ်နီၢ်ဆါထူလၢ ပှၤတ့ထီၣ်က့ၤဝဲလၢဖဲ ပှၤပှ့ၤက့ၤဝဲ ပှၤမၤကဆှီက့ၤဝဲ တမ့ၢ်နီၢ်ဆါဘၣ် မ့ၢ်ပှ့ၤမ့ၢ်မၤကဆှီမ့ၢ်သ့မ့ၢ်မး အဆါဘၣ်ဝဲပှ့ၤကဒိၣ်ဒံး သနာ်က့အဝဲသ့ၣ်တမၤန့ၣ်မးနီၤ အဝဲသ့ၣ်ခူၣ်ဝံၤဒီး တီဒီကါဝဲ တီဒီချံဝဲ တီဒီလၢကဘီယူၤပူၤန့ၣ် လဲၤဆါ direct လၢအ customer လၢ Dubai မ့ၢ်ဂ့ၤ လၢအဝဲ UAE မ့ၢ်ဂ့ၤ ကကန့ၣ်လီၤမ့ၢ်နီၤ နာ်က့အဝဲသ့ၣ်စ့အိၣ်ဒီဒူၣ် စ့အိၣ်ဃိန့ၣ် အပှ့ၤဝဲဒၣ်တၢ်စုတၢ်ကဝဲၤန့ၣ်ဒီး တဲဝဲဒၣ်လီၤဆီဒၣ်တၢ်လၢမ့ၢ်ဟ့ၣ်ဒံးန့ၣ် အစ့အိၣ်အါမး ဒီးအဝဲဟ့ၣ်ဝဲဒၣ်အသုးလါလဲန့ၣ် ဒိၣ်န့ၢ်ဒံးဝဲဒၣ်လၢ SAF ပဒိၣ်အသုးလါလဲဒ်န့ၣ်လီၤ. ရၢလီၤအသး နဂုၤတၢ်စိတၢ်ကမီၤယဲၢ်စုဒီး အဃိန့ၣ် လီၤသးကညီၤဝဲဒၣ်လၢထံဖိကီၢ်ဖိကမျၢၢ်န့ၣ်လီၤ. တမ့ၢ်ပပှၤကလုာ်ဘၣ် အတဘၣ်ဃူဘၣ်ဃးပှၤဘၣ် ဘၣ်ဆၣ်သနာ်က့နဆိကမိၣ်နီၤ အဝဲအံၤန့ၣ် ပကတဲလဲၣ် business နီၢ်ကစၢ်တဂၤတၢ်ဘျုးဘၣ်ဖှိၣ်ဒီး ပှၤသးသမူတဖျၢၣ်တဖျၢၣ် ပှၤသးသမူတဆံ ပှၤသးသမူတကကွဲၢ် အကကွဲၢ်တဆံ အလုၢ်အပှ့ၤအိၣ်နီတမံၤဘၣ် that's nothing. အဃိသတးန့ၣ်နီၤ မ့ၢ်ဟီၣ်ခိၣ်ချၢမၤစၢၤတသ့လၢၤဘၣ် UN မၤစၢၤတသ့လၢၤဘၣ် တၢ်ကရၢကရိအိၣ်နီတဖုဘၣ်ဟး ပကကွၢ်စးဝါထံၣ်လီၤနီၤ အဝဲအံၤလၢတၢ်အိၣ်သးခဲကဲလဲၤသး currently န့ၣ် အဖၢမုၢ်န့ၣ် မၤသးဒ်အံၤန့ၣ်လီၤ. တထူၣ်ဖျဲးဒံးဘၣ်နီၤ ကုၢ်လီၤမၢ်တကးလၢၤဘၣ် ပှၤဒ်ဖးနးလံမ့ၢ်နီၤ အဝဲအံၤလၢပတဲဘၣ်သးတကဲးန့ၣ် ပဘၣ်ဃးဒီး Sudan အတၢ်ဂ့ၢ်န့ၣ်လီၤ. ကဲ ပကထံၣ်လိာ်သးလၢခဲမုၢ်ဆ့ၣ်နီၤ သမူသကိးသ့ၣ်အိၣ်ဆူၣ်အိၣ်ချ့ကိးဂၤဒဲး တၢ်ဘျုးလီၤ.